ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်သုကိးဂၤလီၤနီၤ, လၢသုဟဲကနၣ်ယတၢ်တဲပူအံၤလီၤနီၤ. ပှၤလၢအသီမ့ၢ်အိၣ်န့ၣ် ဆီၣ်လီၤကွၢ်ဃုဖဲတၢ်ဖီလာ်န့ၣ်နီၤ, တၢ်လၢပျၢၤအိၣ်တဘျုးဖျၢၣ်လံနီၤ. အအံၤန့ၣ် ပကလဲၤလၢတၢ်တဲလီၤနီၤ. တၢ်တဲအိၣ်ဝဲဒၣ်တဘျီနီၤ, လၢတဝီတဖျၢၣ်အပူၤန့ၣ်နီၤ, အိၣ်ဝဲဒၣ်လၢပှၤဟံၣ်ဖိဃီဖိအိၣ်တဒူၣ်နီၤ. ပှၤလၢညါန့ၣ်ဒုး အါတက့ၢ်လၢအလုၢ်အလီၢ်သးသမူလၢ အမၤအီၣ်စ့မၤအီၣ်နးသူၣ်အီၣ်ဖျးအီၣ်လီၤနီၤ. ဒီးဟံၣ်ဖိဃီဖိတဒူၣ်အံၤသ့ၣ်န့ၣ် အဝဲအမၤအီၣ်စ့မၤအီၣ်နးအံၤလီၤ. ဒီးအထီၣ်ပှၢ်န့ၣ် တယံာ်တမီၢ်ဒံးဘၣ်နီၤ, တအါနံၣ်အါလါဒံးဘၣ်. အဝဲအမိၢ်ဒီးဟဲအိၣ်ဒၣ်လၢအဖိမုၣ်န့ၣ် ခီဖျိလၢ အဖိမုၣ်န့ၣ် အကဲဝဲပှၤတဒါမး. မ့မ့ၢ်လၢအဝၤဒုးတအိၣ်လၢၤဘၣ်နီၤ, အဝၤန့ၣ် အတၢ်သံလံထဲအမုၢ်ဂၤန့ၣ်, အဝဲကစၢ်ဒုးဒီးအဖိလံၤအဂၤန့ၣ်အိၣ်မး, အဝဲဘၣ်သးဟဲအိၣ်ဒၣ်လၢအဖိမုၣ်ဒါန့ၣ်, အဖိမုၣ်ဒါဒီးအတၢ်ဒၢပၠးန့ၣ် လီၤ. ဘၣ်တၢ်စူၤလီၤန့ၣ်တဲဝဲ ဒ့ၣ်န့ၣ်လီၤအါမး, ဒီးတၢ်တနံၣ်န့ၣ် ဒ့ၣ်န့ၣ်လီၤအါအါနီၤ, ဒီးအပှ့ၤန့ၣ်ဂ့ၤဂ့ၤက့လီၤတဲဝဲ. ဘျီဒုး အမါဒုးဒီး အဝဲကိးဝဲဒၣ် အကွဲဝဲဒၣ်အမါန့ၣ်, တဲဒၣ်မုၣ်ပှၢ်ပလဲၤ ဃုလ့ဖီၣ်ဒ့ၣ်ယၤတဲ. ဘျီမံၤပှၢ်ဒီးဒူဝဲအမါန့ၣ်, တဲဝဲ နမါဒီးမိၢ်ဒံၣ်မိၢ်ဒၢ နလဲၤကွဲလၢမုၢ်နၤတၢ်ခံးက့လီၤ. တၢ်လၢမုၢ်နၤတၢ်ခံးန့ၣ် တဲဝဲ, တၢ်တဂ့ၤတၢ်တဝါ တၢ်ဝံတၢ်နါန့ၣ် အတၢ်ဟးထီၣ်တဲဝဲ, တၢ်ဃုအီၣ်ဆူဃုအီၣ်ဆၣ်တဲဝဲ, နဖိမါန့ၣ် အမိၢ်ဒံၣ်မိၢ်ဒၢ အဝံကၢ်ကလၤကၢ် နဘၣ်လိၣ်ဟးကွဲက့န့ၣ်ဘၣ်တဲဝဲ. နပျံၤအဝဲတၢ်ဒဲးတိၢ်တၢ်ဒဲးဘးယၤ ကဝဲ နမၢမိၢ်ဒံၣ်မိၢ်ဒၢအဖီၣ်ဒ့ၣ်ဖီၣ်ကွီၢ်တဲဝဲ. ဘျီဝဲအတဲဆၢဝဲဒၣ်မံၤပှၢ်န့ၣ်နီၤ, တဲဒၣ် တၢ်ဒဲးတိၢ်တၢ်ဒဲးဘးန့ၣ် ပတဆိကမိၣ်ဘၣ်ဝဲဒၣ်န့ၣ် ပဆိကမိၣ်လၢပဃုအီၣ်ဃးအီၣ်ဂီၤလီၤတဲဝဲဒၣ်. ပမ့ၢ်တလဲၤဃုအီၣ်ဘၣ်န့ၣ် သၢတဲဝဲ ကဲအီၣ်တၢ်ဒဲးဘး ပမ့ၢ်လီၤဒိသံန့ၣ်တဲဝဲ. အအံၤန့ၣ် ယကွဲန့ၣ်တဲဝဲ အတၢ်လဲၤဝဲကဲ, ဒီးဖဲအလဲၤဝဲကဲခါန့ၣ်ဒီး ပကလဲၤဃုဖီၣ်စၢၤအီၣ်လိာ်သးယၤတဲဝဲဒၣ်, မ့ၢ်အဒၢပှၢ်လီၤန့ၣ် ယတကိးဃုာ်လၢၤဘၣ် ယကမၢအိၣ်က့ၤလၢဟံၣ်လီၤတဲဒၣ်. အအံၤဒီးဖဲကဲခါဒီး ပလဲၤဖီၣ်ဒ့ၣ်မဲာ်နံၣ်ဒီး ပကဟဲက့ၤကၣ်အီၣ်တနီၤ ဟဲက့ၤဖီတနီၤနီၤ. ဘျီပကမၤအီၣ်ကဲဒ်သိးဒ့ၣ်အုၣ် ဒ်သိးမၤညၣ်အုၣ်န့ၣ်တနီၤ, ပဒုးဒီးပကလဲၤဆါနံကျိၣ်နံစ့ဒီး ဟဲက့ၤပၣ်ဃာ်လၢ ဒံၣ်ဆံးဖိဆံးဂီၢ်မးတဲဒၣ်. အမံၤပှၢ်ဒီးကနၣ်ဒီးဝဲဒီး အမ့ၢ်လီၤက့နီၤ တၢ်အိၣ်ခိၣ်ကးသးလၢအဒံၣ်အဖိယလီၤနီၤ. အဒံၣ်အဖိမ့ၢ်ဃုအီၣ်မးဒီး အဝဲအီၣ်ဘၣ်က့, ဘျီတတဲဃုာ်တၢ်လၢၤဘၣ်နီၤ. နာ်က့ၤသ့ၣ်အသးကိၢ်တၢ်လၢအဖိမုၣ်ဂီၢ်ဒိၣ်မး. ဘျီဒီး အဝဲကလဲၤဒီးအဝဲကးဒီးအမါက့, နလဲၤကဲဧါတကဲဧါတၢ်ကး, သးလဲၤကဲတဲဝဲ, န့ၢ်အဒီးအဝဲလီၤကိးဖီၣ်ဒ့ၣ်က့ဒီးနီၤ, တၢ်ဒ့ၣ်ပှ့ၤဂ့ၤက့, ကၠီထီၣ်ဝဲဒၣ်တဲတဂၤတဖျၢၣ်န့ၣ်ဒီး လဲၤဝဲဒၣ်န့ၣ် လၢတၢ်မံၤအဖျၢၣ်ဖျၢၣ်ဒီမါဝၤခံဂၤန့ၣ်, လဲၤဖီၣ်ဝဲဒၣ်န့ၣ် လဲၤဖီၣ်ဖဲအကစၢ်စ့ၢ်ပူၤန့ၣ်လီၤနီၤ. ပှၤတဝီဖိအဂၤန့ၣ် ဖီၣ်ဒ့ၣ်အိၣ်ဝဲက့, ဖီၣ်လၢတဂၤကစၢ်စ့ၢ်လီၢ်န့ၣ်လီၤ. ပှၤလၢစ့ၢ်လီၢ်တအိၣ်ဘၣ်ဒိၣ်ဒီး ဟးဖီၣ်တၢ်ခိၣ်တၢ်ဃၢၤန့ၣ် န့ၢ်ဝဲဒၣ်ခဲလၢာ်လီၤနီၤ. လဲၤဖီၣ်ဖီၣ်ဖီၣ်န့ၣ်တဲဝဲ, ဒ့ၣ်ကးအူၣ်န့ၣ်ဒီဒူၣ်န့ၣ် ဖီၣ်မုာ်ဖဲယၤ လဲၤဒ့ယံာ်အီၤန့ၣ်ဒၣ် ဖီၣ်ဒ့မုာ်ထီၣ်လီၤ. အစ့အီၤန့ၣ် တၢ်ဘူးလၢအဝဲဒၣ်ဃုလ့ခီၣ်ထံးက့ၤတၢ်နီၤ. ဘူးအီၤလၢလ့ခီၣ်ထံးဒီးတခါန့ၣ် တဲဝဲဒၣ်ဒ့ၣ်န့ၣ်အါထီၣ်ရုရုလီၤနီၤ. ဘျီန့ၣ်ထီၣ်လၢတဲဖးဖီတဲလံနီၤ, အတၢ်ဃၢလံနီၤ. ဘျီတဲဒၣ်မုၣ်ပှၢ်က့ၤကၠီဒ့ၣ်ဂၤန့ၣ်က့ၤဝဲတဲဝဲ က့ၤအိၣ်ဘှံးအိၣ်သါဂ့ၤ အတဲအမါန့ၣ်. အမါတဲဝဲ, အါတဲဝဲဒၣ် က့ၤအိၣ်ဘှံးအိၣ်သါဘၣ်, ဝဲဒၣ်သ့ၣ်ဖီၣ်မုာ် အစ့ၢ်ထီၣ်ခါန့ၣ်ကလီၤဒီး တဲဝဲလၢနၤန့ၣ်ဟီ, နအိၣ်လၢနဟုးနသးဘၣ် နက့ၤကၠီက့ၤဒ့ၣ်ခါန့ၣ်, ဘျီဟဲကၠီတဲလၢသီတဲဝဲ. အဝၤဟီဒီးဖီၣ်ထီၣ်ဝဲဒၣ်ဒ့ၣ်တဲဘျီက့ၤကၠီကၠီပာ်ဝဲလၢဟံၣ်န့ၣ်နီၤ. ဘျီဒီးဟံးန့ၢ်တဲလၢသီဟဲကၠီဒီး အမါဒီးဆ့ၣ်နီၤအိၣ်ခိးဝဲအဝၤဖဲခိးဘိခိၣ်န့ၣ် ကၠီတကိးလၢဖၢဖျၢၣ်. ဘျီဝၤဟဲကၠီဒီးဒ့ၣ်လီၤန့ၣ် ဝဲဖီၣ်ဒီးလီၤဒီမါဝၤခံဂၤန့ၣ်, နၤဖီၣ်ယၤဖီၣ် နၤဖီၣ်ယၤဖီၣ်န့ၣ်, လၢမီၢ်ထီၣ်ခိၣ်န့ၣ် အဝဲထံၣ်ပှၤတဂၤ တၢ်ဆ့ၣ်နီၤအိၣ်လၢဃၣ်ဒူၣ်ချၢဃီန့ၣ်, ဆ့ၣ်နီၤကၠိကကိးမ့ၢ်အမၤမနုၤလီၤပှၤဂၤ. ဘျီအဆၢထၢၣ်ကွၢ်ဝဲဒီမါဝၤခံဂၤဘျီ တကၠိဖိလီၤတၢ်ဃၣ်ဂီၤဝဲအဃိန့ၣ်, မ့ၢ်ဝဲသ့ဧါတဲဝဲ, အတၢ်ကဲဝဲဒၣ်တၢ်နါတဒု, ဒ်သိးတၢ်ယိးတၢ်ပျဲၤန့ၣ်ဝဲကိးဝဲန့ၣ်, အတၢ်ဆ့ၣ်နီၤဖီၣ်ဝဲဒ့ၣ်ယလီၤနီၤ. အကီၢ်ပူၤန့ၣ်အိၣ်လၢဒ့ၣ်တဘ့ၣ်, အစုခံခီန့ၣ်လဲၣ် ခံခီန့ၣ်လဲၣ် ဒ့ၣ်ခံဘ့ၣ်က့ၤနီၤ. ဘျီန့ၣ် တၢ်ခံဂၤန့ၣ်ထံၣ်ဘျီဒီးအပျံၤတၢ်န့ၣ်ကစံၣ်လီၤနီၤ. ဘျီဒီးတၢ်နါဒုးတဲအီၤ, နသုကကရီလဲၤကရီက့ၤဖဲလဲၣ် တဲဒၣ်နီၤ. တဲဒၣ် ဖီအီၣ်တကိးဒ့ၣ်သၢ တဲဝဲ, ယၤနာ်က့ၤသ့ၣ် ယဖီအီၣ်ဒ့ၣ် ယအီၣ်ဘူးကဘျဲလံ တဲဝဲ, ယပၢၤဘူးကကးလံ တဲဝဲဒၣ်နီၤ. တဲဝဲဝံၤန့ၣ် အတၢ်နံၤထီၣ်န့ၣ်နီၤ. ဒီးအဖိၣ်ဃံဖျၢၣ်လၢဒ့ၣ်တဘ့ၣ်လၢကီၢ်ပူၤန့ၣ် ပြိပြိန့ၣ်, တဲဝံၤဘျီန့ၣ် နံၤထီၣ်န့ၣ်နီၤ. ဒ့ၣ်လၢအသွံၣ်လၢအသွံၣ်ပှဲၤပှဲၤကီၢ်ပူၤန့ၣ် လီၤပျံၤလီၤဖုးန့ၣ် လီၤသးဘၣ်အၢဖဲညါ တဲဝဲကွၢ်တၢ်တဒုန့ၣ်. မ့ၢ်ဘျီန့ၣ် နၢ်ဃုဒ့ၣ်လၢၤဘၣ် ဒီမါဝၤခံဂၤန့ၣ် တၢ်ဝဲဒ့ၣ်တဲလီၤန့ၣ် စံၣ်, စံၣ်လီၤဒုဒီး အမါန့ၣ် လီၤအီၣ်ပှၢ်ဒီး လီၤအီၣ်ပှၢ်ဒီး အဝၤဘၣ်လူၤပခၢဃာ်အမါန့ၣ်ဘျီ, က့ၤတုၤလၢဟံၣ်လၢဃီလီၤန့ၣ်နီၤ, အီၣ်လုၢ်ထံအီၣ်လုၢ်နိဘျီဒီး အဝဲအမါတဂၤန့ၣ် အတူၢ်ဘၣ်ဒ်သိးအတၢ်ချံၣ်ထီၣ်န့ၣ်နီၤ, တုၤချံၣ်ခီၣ်ချံၣ်ထီၣ်တကပီၤန့ၣ်, အဝၤတဲဘၣ်လိၣ်ပျံၤလၢၤဘၣ်တဲဝဲ. အအံၤန့ၣ် အဝဲဒၣ်ဟု ပဟဲက့ၤတုၤလၢဟံၣ်လံ အဟဲလူၤပှၤလၢၤဘၣ်ယုၢ်တဲဝဲ. ဘျီဟံးန့ၢ်ဝဲယၣ်လၢဝဲဘ့ၣ်န့ၣ် ဘိၣ်ဘံထီၣ်ဝဲအမါခီၣ်န့ၣ်နီၤ. အမံၤပှၢ်နၢ်ဟူဝဲတၢ်ဒီမါဝၤခံဂၤအတၢ်တဲတကိးဘျီ အဝဲကးထံဝဲဒၣ်န့ၣ်. ဘျီတဲဒၣ်မိၢ် မုၢ်ကီၢ်ပထံၣ်တၢ်နါတဒုတဲဝဲဒၣ်, အတၢ်အီၣ်ဒ့ၣ်တဲဝဲ. ဘျီ အမိၢ်တဲဝဲ အီ တဲဝဲ တၢ်နါတကလုာ်အအိၣ်ဒံးအီၤတဲဝဲ. သးနၢ်ဟူဘၣ်လၢညါသးပာ်တဲကိၤသးန့ၣ်ဒီး သးဆိကမိၣ်သးလၢခံခါနံၣ်ဘျီတအိၣ်လၢၤဘၣ်တဲဝဲ, တၢ်အိၣ်မးဒံးနီၤတဲဝဲ. တၢ်ယတဲသုလံတဲဝဲ, မိၢ်ဒံၣ်မိၢ်ဒၢန့ၣ် တဘၣ်ဟးက့ၤန့ၣ်ဘၣ်တဲဝဲ. သုတကနၣ်တၢ်တဲဝဲ. အကလၢ်ဝဲကီၢ်တကၠိၢ်ဖိလီၤ. တဲဝဲဘၣ်နီတမံၤဘၣ်တဲဝဲ လၢဂီၤန့ၣ် ယကဟဲကလဲၤ, ယကလဲၤဆါဒ့ၣ်န့ၣ် ယကဟဲက့ၤလိၤလူၢ်ဖၠါန့ၣ်ဘျီ ကဟဲက့ၤကၠီန့ၢ်နၤလၢအဝဲဒၣ်ဟု ထံအူတဲဝဲဒၣ် ကမၢသီခါအူန့ၢ်နၤထံအတဲအမါန့ၣ်. ဘျီဒီးအသုမံဝဲဒၣ်န့ၣ်နီၤဒူၣ်န့ၣ်, မံ မံ မံလၢမုၢ်နၤန့ၣ် ပှၤမိၢ်ဒၢနၤမံမီၢ်တၢ်တဲဝဲ. မံမီၢ်မးတၢ်နါဒုးန့ၣ် အတၢ်တဲအီၤ, နတဟဲဃုအီၣ်ဒ့ၣ်လၢယၤ, တဲဝဲဒၣ်, ယၤ, မ့မ့ၢ်လၢယၤဒုး ယအီၣ်ဒ့ၣ်ဘျဲလံနီၤ, ယဘၣ်သးအီၣ်မးဝဲဖိသၣ်လၢနဟၢဖၢပူၤတဂၤန့ၣ်တဲဝဲ. လၢအဃံဘီၣ်ဘီၣ်န့ၣ် ယအ့ၣ်အီၣ်ပြိပြိဒုးဘၣ်ဒီးကဝံၤတဲဝဲဒၣ် အတဲမၤတၢ်န့ၣ်. ပှၤအံၤ တၢ်မုၣ်ပှၢ်န့ၣ် လၢကလၤန့ၣ် ပှံၤထီၣ်တၢ်ဖဲညါနီၤ. တဲဝဲဒၣ်, နကလဲၤအီၣ်လဲၤအီမဒု နအီၣ်ဒီး နဘၣ်လိၣ်ဟဲမၤစိးလံဒံၣ်ဖိဘၣ်, နဘၣ်ဟဲကူၣ်အီၣ်ကူၣ်အီသးဒံၣ်သးဖိဘၣ် တဲဝဲဒၣ် နလဲၤမဲာ်ယံၤတဲဝဲနီၤ. သးပှံၤထီၣ်ဝဲတၢ်န့ၣ် ထူမုၢ်ဃံထူမုၢ်ဃၢ်ဝဲဒၣ်န့ၣ် နီၣ်ထီၣ်ဝဲသးလၢခိန့ၣ်သုး. နီၣ်သးလၢခိဘျီန့ၣ်နီၤ ကပဆူအကနံၤယွၤ, အဝၤဒုးနီၣ်သးလၢအမါန့ၣ် ဂဲၤပျုၢ်ဂဲၤစးကသါဟူးကသါဟဲ, ဒ်သိးပှၤကဒိၣ်ပျ့ၢ်န့ၣ်ဒီး ဘျီတဖိဒွဲၣ်ထီၣ်မ့ၣ်အူကးဝဲအမါတဘၣ်မနုၤလဲၣ်နီၤ. ဘျီအမါတဲပျးဝဲတၢ်ဂ့ၢ်တၢ်ကျိၤန့ၣ်, ဘျီဝဲဖိးဃုဝဲအမါန့ၣ် တဲဝဲဘၣ်လိၣ်ပျံၤတဂ့ၤ တဲဝဲဒၣ်နီၤ. လၢဂီၤန့ၣ် သးမ့ၢ်လဲၤဆါဒီးဘျီသးဟဲက့ၤဟံးလိန့ၢ်နၤထံအူတဲဝဲဒၣ်, အဘၣ်နီတမံၤဘၣ်တဲဝဲ. နထံၣ်ဖုးတၢ်ယဲဘျီန့ၣ် နဖုးဘၣ်နသးဘျီ နဟဲက့ၤဆိကမိၣ်လီၤ နမံမီၢ်ဘၣ်ကဲန့ၣ်လီၤတဲဝဲ. အတဲအမါယဲဘျီဒီး အိၣ်အိၣ်ကစီၤဒီးဝဲဒၣ်န့ၣ် မုၢ်ဝါဝဲန့ၣ် မုၢ်ဝါလီၤန့ၣ် အဝၤန့ၣ်လဲၤဂီၤမးနီၤ, လဲၤဆါဝဲအဒ့ၣ်န့ၣ်, လဲၤဆါဒ့ၣ်ဘျီ ဟဲက့ၤဝဲလၢဖၠါလီၤဒီး ဟဲက့ၤမၤန့ၢ်ဝဲထံအူထံပီလၢသီခါအိၣ်န့ၣ်နီၤ. မ့မ့ၢ်လၢအမိၢ်, အဝဲအမိၢ်ဂၤဒီး ဂဲၤထၢၣ်ဝဲဂီၤဂီၤဒီး ဂဲၤထၢၣ်ဖီဝဲဒ့ၣ်ဖိညၣ်ဖိန့ၣ်နီၤ. ဂဲၤထၢၣ်ချီဆံၣ်အီၣ်ဝဲဒ့ၣ်ကအူန့ၣ်နီၤ. ဘျီဒီး အဝဲကိးဂဲၤထၢၣ်ဝဲအဖိမုၣ်န့ၣ်, တဲဝဲဖိမုၣ် ဂဲၤထၢၣ်အီၣ်မံၤဟီ တဲဝဲ မိၢ်ဖီအတၢ်ဝံၤလံနီၤ. မိၢ် ယဂဲၤထၢၣ်တကဲဘၣ် တဲဝဲ, ယတူၢ်ဘၣ်လၢတၢ်ညၣ်ဂၢၢ်ထီၣ်ယၤ တဲဝဲ, သးလိၤကိၢ်ထီၣ်အံၤန့ၣ်, ယဖၢန့ၣ်မၤသးဆါဆါယီၢ်ဒ့န့ၣ်တကံၢ်တကံၢ်လီၤ တဲဝဲ. ဘျီဒီးအမိၢ်ဒီးသူၣ်ကိၢ်သးဂီၤဖိဂီၢ်က့နီၤ က့ၤဝဲလၢဟံၣ်ပူၤဒီး လဲၤဖီၣ်ထီၣ်ဝဲအဖိန့ၣ်, အဖိတဂၤန့ၣ် ကိၢ်သးဝဲဒၣ်န့ၣ်, ဘျီဒီးတဖိဟံးန့ၢ်ဝဲကသံၣ်ပာ်ကျဲအီၤန့ၢ်ဝဲဒုးအီဝဲဒၣ်နီၤ. ဒုးအီဝဲကသံၣ်ဝံၤဟံးန့ၢ်ဝဲလုၢ်န့ၣ်, အဝဲ အကံၢ်ထီၣ်ဝဲအဖိစုန့ၣ် ထုကဖၣ်သၣ်ကမဲာ်ဝဲတၢ်လၢအကျီၢ်အကျါန့ၣ်ဒီး, တဲဒၣ်အံၤ တဲဝဲ ကလူၢ်ကလၤဟဲက့ၤအိၣ်ကလၤကစူၤ ဟဲက့ၤအိၣ်ကလၤကစၢ် တဲဝဲနီၤ ထုကဖၣ်ဝဲဒၣ်န့ၣ်. မ့ၢ်လီၤဒီး ဟဲက့ၤ ဟဲကၠီန့ၢ်ဝဲအမံၤန့ၣ် လၢအလီၢ်မံပူၤန့ၣ်, တဲဝဲအံၤဖိမုၣ် တဲဝဲ အီၣ်ဂ့ၤမ့ၤထံ တဲဝဲ, နသူၣ်ကဆူၣ်သးကဆူၣ်ထီၣ်က့ၤဝဲဒၣ်နီၤ. ဟဲကၠီတၢ်န့ၣ် ဟဲကၠီဒၣ်ဒ့ၣ်ကအူ ချီဆံၣ်လၢအဖိမုၣ်အီၣ်ဝဲဒၣ်ဝံၣ်န့ၣ်နီၤ, လၢညါနီၤ အဖိမုၣ်အီၣ်ဝံၣ်မးနီၤ, ဒ့ၣ်ကးအိၣ်ချီဆံၣ်န့ၣ်, ဟဲကၠီဘူးအီၤလီၤအဖိမုၣ်န့ၣ် ထံၣ်လီၤဝဲဒၣ်ဘျီဒီး အဘူးအီၤတလူၢ်ထီၣ်က့ၤဝဲလၢကၠီနီၤ. အဘူးတလူၢ်ထီၣ်ဘျီ အမိၢ်တဲ အၢ နဘၣ်ဒီးမတၤလဲၣ်တဲဝဲန့ၣ်, အီၣ်လီၤကသံၣ်မူၤကီဒီး နဘူးတလူၢ်အီၤလၢကၠီတဲဝဲ ကသံၣ်ပၢ်တဲဝဲ, မိၢ်တဲဝဲ, ဟဲကၠီဘူးအီၤဝဲဒ့ၣ်တခါန့ၣ်လၢယၤတဂ့ၤ, မိၢ်ယကွၢ်တဘူၣ်ဘၣ် ယထံၣ်န့ၣ် ယဘၣ်သးဘူးအီၤဒိၣ်မးတဲဝဲ, ယနီၣ်ဘၣ်တၢ်နါမုၢ်နၤခီဒုးန့ၣ် အီၣ်ဒၣ်န့ၣ်လီၤတဲဝဲ. ဘျီဒီးအမိၢ်န့ၣ်ဒီး တဖိက့ၤဝဲလၢဖၣ်ပူၤတက့ၤကၠီထီၣ်ဝဲဆီဒံၣ်ဘျီဒီး အဟဲက့ၤဒိးအီၣ်ဝဲအဖိမုၣ်ဘျီဒီး လဲၤသ့ဝဲလီၤဘံၣ်လီၤခီတၢ်ကူတၢ်ကၤလၢပှၤဘူးအီၤဘၣ်ဒိၣ်န့ၣ်နီၤ. တကၠိဖိဘျီဒီးန့ၣ် အဝၤတၢ်ဟဲက့ၤတုၤက့လီၤ. အဝၤန့ၣ် အတၢ်ဟဲက့ၤတုၤလီၤ ဒိးအီလီၤဝဲဒၣ်ထံအူနီၤ, ဒိးလုၢ်ဝဲဒၣ်အထံအူန့ၣ်, နာ်က့သ့ၣ်န့ၣ် အမါန့ၣ် တၢ်တကိၢ်ညၣ်ဘၣ်နီၤ. အတၢ်ကိၢ်ညၣ်ကဲကဲလီၤ တကိၢ်ညၣ်မုၢ်နီၢ်ဘၣ်, အတၢ်ကိးဟၢဖၢန့ၣ်ဆါဆါ, အယီၢ်ဒ့န့ၣ်ဆါဆါနီၤ. လၢမုၢ်ဟါလီၤဝဲ 7 နၣ်ရံၣ် 8 နၣ်ရံၣ်ဘျီန့ၣ်နီၤ, အဝဲဒၣ်ဟၢဖၢန့ၣ် တၢ်ဆါဒိၣ်လီၤန့ၣ်ဘျီန့ၣ် အဟၢဖၢန့ၣ်စိၣ်တံၢ်ဒီးတဖျၢၣ်န့ၣ်, ဘျီအမံၤပှၢ်တဲဝဲအမါန့ၣ်, တဲဝဲလဲၤကိးန့ၢ်ဝိစွဲမ့ၢ်ချ့တဲဝဲ, နမါဟၢဖၢဆါအီၣ်ဖိကအိၣ်အသ့ၣ်ညါဘၣ်ဒီး တၢ်ဖိသၣ်ဒီးအိၣ် 5 လါ 6 လါဒံးဒီးတဲဝဲ. ဘျီဝဲလဲၤကိးန့ၢ်ဝိစွဲန့ၣ်, ဝိစွဲန့ၣ်ဟဲတုၤဘျီန့ၣ်နီၤ အဖီၣ်လီၤဝဲဒၣ်ပှၤဟၢဖၢန့ၣ်, ပှၤဖိသၣ်န့ၣ်တဟိးလၢၤ, တဲဒၣ်ဖိသၣ်ဒုး အတၢ်တမူလၢၤဘၣ်, သးဆိကမိၣ်ဒုး သးဖီၣ်ကွၢ်ဒုး အတၢ်တဟိးတၢ်တဂဲၤလၢၤဘၣ်တဲဝဲ. ဖိသၣ်ဒုးသံလၢဟၢဖၢပူၤကဲဒုး အိၣ်ဖျဲၣ်ဘၣ်ကိးတစဲးဖိ. ဘျီ အဝဲဒၣ် တဲဒၣ်လဲၤစံၣ်ကိးဝဲဒၣ်ဖါတံၢ်သးပှၢ်န့ၣ် လၢအသ့တၢ်အူတၢ်ပီန့ၣ် လဲၤလဲၤမ့ၢ်ချ့တဲဝဲဒၣ်နီၤ. ဘျီဒီးလဲၤကိးန့ၢ်ဖါတံၢ်သးပှၢ်လၢအသ့တၢ်အူတၢ်ပီန့ၣ် ဘျီအတၢ်ဟဲဝဲဒၣ်န့ၣ်, ဟဲတုၤဘျီန့ၣ် ကွၢ်လီၤဝဲဒၣ်ပှၤမိၢ်ဒၢန့ၣ်, တဲဝဲပှၤမိၢ်ဒၢဧၢ တဲဝဲ နဘၣ်ဒီးမနုၤလီၤ, နခိၣ်ဆူၣ်လီၤထဲးမနုၤလီၤထဲး နလဲၤပျံၤလဲၤဖုးဒီးမနုၤလီၤတဲဝဲဒၣ်နီၤ. ဘျီတဲပျးန့ၣ် လဲၤထံၣ်တၢ်နါဒုးန့ၣ် တဲဝဲ တၢ်ဆံၣ်နီၤအီၣ်ဝဲဒ့ၣ်ကးအိၣ်န့ၣ် ပြိပြိန့ၣ်, ကိာ်ပူၤန့ၣ် လၢဒ့ၣ်တဘ့ၣ်လၢသွံၣ်သွံဒီဒူၣ်န့ၣ်တဲဝဲ, လီၤပျံၤလီၤဖုးခီလီၤတဲဝဲဒၣ်နီၤ. အမ့ၢ်ချံန့ၣ် တဲဒၣ် ခံတိၢ်န့ၣ်တဆံးဘၣ်, အနါဒ့န့ၣ် အတၢ်ပျိနီတစဲးဘၣ်, အထးခိၣ်ဘ့ၣ်န့ၣ်တီယုၢ်တဲဝဲတၢ်နါဒုးန့ၣ် ဟါ တဲဝဲတၢ်နါဒူၣ်န့ၣ် အအိၣ်ဒံးအီၤတဲဝဲဒၣ်, အံၤမၤကဲဒီးဝဲဒၣ်လဲၣ်တဲဝဲဒၣ်, တဝီပူၤမၤကဲဒီးတၢ်နါဒုးလဲၣ်တဲဝဲဒၣ်. ဘျီဒီး ဟုသးပှၢ်န့ၣ် တမၤယံာ်မၤနီၢ်လၢၤဘၣ်နီၤ, ဟံးန့ၢ်ဝဲဒၣ်ပနဲနၢမူတဘိ, ဘျီထူကဖၣ်သၣ်ကမဲာ်အီၣ်ဝဲတၢ်န့ၣ် မူကျူမူကျူမူကျူလီၤဒုးဒီး လဲၤဆှီဝဲဒၣ်လၢတၢ်ပျီပူၤန့ၣ်နီၤ. တကၠိဖိန့ၣ် တဲဒၣ်ပှၤမိၢ်ဒၢတဂၤန့ၣ် အတၢ်ဟၢဖၢဆါဒိၣ်ထီၣ်န့ၣ် ဟီၣ်ကိးပသူလီၤန့ၣ် ကၠိလီၤဖိအိၣ်ဖျဲၣ်လီၤဝဲဒၣ်န့ၣ်, ဖိသၣ်န့ၣ်အိၣ်ဖျဲၣ်လီၤန့ၣ်နီၤ အတၢ်လိၣ်မုၢ်နီၤလီၤ, အိၣ် 5 လါ 6 လါနာ်က့သ့ၣ်န့ၣ်, လိၣ်ကဲထီၣ်ပှၤကညီမုၢ်နီၤလီၤ. အိၣ်လၢမဲာ်သူမဲာ်သၣ် ခိၣ်ဆူၣ်ခိၣ်ဒ့ စုခီၣ် မဲာ်ချံမဲာ်သၣ်မုၢ်မုၢ်နီၢ်နီၢ်, အတၢ်ကဲဝဲဒၣ်ဖိသၣ်ပိာ်ခွါဖိလီၤအဲၣ်လီၤကွံတဂၤနီၤ. တၢ်ဒိၣ်အဂ့ၤမး, နာ်က့သ့ၣ်အသးသမူဒုးတအိၣ်လၢၤဘၣ်နီၤ. အမိၢ်ပၢ်လၢဖံန့ၣ် ထံၣ်လီၤန့ၣ် ဟီၣ်ဘၣ်ဝဲဖိသၣ်န့ၣ်လီၤနီၤ. နာ်က့သ့ၣ်ဟီၣ်ဘၣ်သ့ၣ် အတၢ်ဟးက့ၤသ့လၢၤဘၣ် အတၢ်သံလံဒီးနီၤ. ဘျီဒီး ဆိကမိၣ်လီၤဝဲသးန့ၣ်နီၤ, မဲာ်သ့ၣ်ညါန့ၣ် ပတလဲၤဘၣ်တဲဒၣ်, ကျိၣ်စ့လၢပလဲၤဃုဒ့နံၣ်န့ၣ်, ပလဲၤ ပနံၣ်ကျိၣ်နံၣ်စ့လိၣ်န့ၣ် ပမ့ၢ်ဘၣ်လဲၤလၢဖိတဂၤ ပလဲၤကဲဘၣ်နီၤ. စးဝဲလီၤန့ၣ် ပှၤမိၢ်ဒၢန့ၣ် အဘၣ်လူၤဝဲအခိၣ်န့ၣ် တဲအခိၣ်ဆူၣ်လီၤထဲးမ့ၢ်ညါနီၤ, လူၤဝဲအခိၣ်န့ၣ်အိၣ်ဝဲ အဝဲဒၣ် တကျိၤကျိၤကဲန့ၣ်ဒီး တုၤလၢခံအမိၢ်မ့ၢ်တဲမနုၤလဲၣ်ဒီး အကနၣ်က့ၤဝဲဒၣ်တစဲးနီၤ, တၢ်လီၤပူၤလီၤပာ်သ့ၣ်ဒီး အစီလီၤက့ၤဝဲဒၣ်တစဲး, ဒီးတၢ်တဲဖျၢၣ်ဒီးကတၢၢ်ဝဲဒၣ်ဖဲအံၤလီၤနီၤ, တၢ်ဘျုးလီၤ.